ဟါလၢအဂ့ၤ ဟါလၢအဂ့ၤ ထံဖိကီၢ်ဖိဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ကိးဒံကိးဂၤဒဲး ဒိၣ်ဆံးပြံသွါ ကိးဒံကိးဂၤ, ကဲ ဒီပုၢ်ဒီဝဲၢ်သ့ၣ်တဟါညါ ယအိၣ်ဒီးတၢ်ကစီၣ်တခါနၤ, ဒီးတခီညါအံၤဒီး လၢယိၤကီၢ်န့ၣ်ဒုး သိပှ့ၤဒိၣ်ထီၣ် အနီၢ်ကီၢ်န့ၣ်ဒုး တမ့ၢ်ထဲလၢယိၤကီၢ်တဘ့ၣ်ဘၣ်, ဟီၣ်ခိၣ်ဒီဖျၢၣ်ညါလီၤ သိပှ့ၤဒိၣ်ထီၣ်, အဃိန့ၣ် လီၤဆီဒၣ်တၢ်ပှၤလၢအိၣ်လၢယိၤကီၢ်န့ၣ်ဒီး ယဆိကမိၣ်သးလၢသုကထံၣ်ဘၣ်တၢ်ဂီၤမူဘၣ်တခါခါနၤဧၢ, ဖဲသိပှ့ၤဒိၣ်ထီၣ်ခါန့ၣ်ဒီး ပှၤနီၣ်ကါတနီၤ အလဲၤပှ့ၤဝဲဒၣ်သိအီၣ် ယိၤကိးဝဲဒၣ်လၢ น้ำมันปาล์ม မ့တမ့ၢ်ဘၣ်ဃီ น้ำมันถั่วเหลือง တၢ်သ့ၣ်တဖၣ်န့ၣ် သိအီၣ်လၢပ လဲၤပှ့ၤသကိးတလံၤ ပဟဲက့ၤကၠီၣ်အီၣ်တၢ် ပဟဲက့ၤမၤအီၣ်ကသူဟီၣ်ဘီၣ်သိတခါန့ၣ်လီၤ. ဒီးပထံၣ်ဘၣ်ပှၤတနီၤန့ၣ်ဒီး ပှ့ၤဝဲဒၣ်သိကိသ့ၣ်တဖၣ်န့ၣ် ဟဲက့ၤလူလီၤဝဲဒၣ်လၢအမီၤလကါပူၤ အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ သရၣ်လၢအဝဲအိၣ်ဒီးတၢ်နူၤပၢနၢ်ပၢၢ် ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤတဂၤ အဝဲဟဲဟ့ၣ်ဝဲဒၣ်တၢ်စံးဆၢန့ၣ်လီၤ. တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ Nation အတၢ်ကစီၣ်သန့ အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ น้ำมันพืช หรือน้ำมันปาล์ม ใช้เติมรถแทนน้ำมันดีเซลได้ไหม ဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ် တဲဝဲဒၣ်လၢသိအီၣ် လၢအဟဲဝဲဒၣ်လၢ ပကတဲဒ်လဲၣ် လၢပဲသိမ့ၢ်ဂ့ၤ လၢ ပၢ်အသိသ့ၣ်တဖၣ်မ့ၢ်ဂ့ၤန့ၣ် ပဟံးန့ၢ် ပဖၢနုာ်လၢမီၢ်တကါလၢအအီၣ် diesel သိအပူၤန့ၣ်ဧါ. အဝဲဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ်ဘၣ်မ့ၢ်လီၤ. ပှၤတနီၤနီၤသူၣ်ဒ့ဒီသးဒ့ဒီအံၤ မ့ၢ်မ့ၢ်က့ဧါနၤ, ဖၢလီၤန့ၢ်နီၢ်ကီၢ်က့ဧါ. တနီၤနီၤဒုးအိၣ်ထီၣ်ဝဲဒၣ်တၢ်သံကွၢ်ကန့ၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 24 3 2026 ကဲ, တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤသူဝဲဒၣ်မီၢ်တကါတနီၤနီၤ အဝဲဒၣ်ဒိလီၤဝဲဒၣ်တၢ်ဂီၤမူ လၢဟံးန့ၢ်ဝဲဒၣ်ပဲသိမ့ၢ်ဂ့ၤ ပၢ်သိမ့ၢ်ဂ့ၤ ဆွံလီၤဝဲဒၣ်လၢမီၢ်တကါလၢအအီၣ် diesel သ့ၣ်တဖၣ်န့ၣ်အပူၤ ဖဲလၢသိပှ့ၤဒိၣ်အဆၢကတီၢ်ခါ ဒီးစံးဝဲဒၣ်လၢသိသ့ၣ်တဖၣ်န့ၣ် နဘိလီၤသ့ ဒီးနလဲၤသ့နက့ၤသံဝဲဒၣ်န့ၣ်လီၤ. အဃိသတးဒီးန့ၣ် တၢ်သံကွၢ်အိၣ်ထီၣ်တဲဝဲဒၣ် น้ำมันพืช หรือน้ำมันปาล์ม สามารถเติมแทนน้ำมันดีเซลได้ไหม และมีผลกระทบกับเครื่องยนต์หรือไม่ တၢ်သံကွၢ်အိၣ်ထီၣ်န့ၣ် တဲဒၣ်ပဖၢနုာ်န့ၢ်နီၢ်ကီၢ်ဧါ, ပၢ်အသိဒီးပဲအသိသ့ၣ်တဖၣ်အံၤန့ၣ် ပဖၢနုာ်ဝံၤဘျီန့ၣ် ပကါအစဲးဖီကဟၣ် ကဘၣ်ဒိဘၣ်ထံးစ့ၢ်ကီးဧါ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ သရၣ်လၢအမံၤဒိၣ်တဂၤ ပကိးဝဲဒၣ်အမံၤလၢ Doctor เจษฎา เด่นดวงบริพันธ์ အဝဲမ့ၢ်ဝဲဒၣ်သရၣ်ဖးဒိၣ်တဂၤသိၣ်လိတၢ် လၢ University အပူၤ အဝဲတဲဝဲဒၣ်ကကအံၤ ไม่จำเป็นจริงๆ อย่าเอาน้ำมันปาล์มไปเติมรถเลยครับ အဝဲန့ၣ်ဖုၣ်ဖုၣ်ကိာ်ဖိတဲဝဲဒၣ် အရ့မ့ၢ်တဒိၣ်နီၢ်နီၢ်ကီၢ်ကီၢ်ဘၣ်န့ၣ် ပၢ်အသိန့ၣ် လဲၤဖၢနုာ်လၢမီၢ်တကါအီၣ် diesel အပူၤတဂ့ၤ. အရ့မ့ၢ်တဒိၣ်ဘၣ်နီၢ်နီၢ်ကီၢ်ကီၢ်န့ၣ်မး ဖၢနုာ်တဂ့ၤ တဲဝဲဒၣ်. ဝံၤဘျီန့ၣ်ဒီးတၢ်ကွဲးန့ၣ်ကွဲးဝဲဒၣ်လၢတဲဝဲဒၣ်ဖဲသိလီၤစှၤ အဆၢကတီၢ်ခါ ဝံၤဘျီန့ၣ် ဖဲပှၤဘၣ်လဲၤအိၣ်ခိးဘိလီၤသိဖးထီဖးယွဲၢ် အဆၢကတီၢ်ခါ တနီၤနီၤန့ၣ်ဒီးဘၣ်အိၣ်ခိးဒ်အံၤ ဘူးထီၣ်လံ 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 ကတုၤလီၤသိလၢာ်ကွံာ်သုဘၣ် ဒ်န့ၣ်အိၣ်စ့ၢ်ကီးဝဲဒၣ်. အဃိသတးဒီးန့ၣ် ဖဲတၢ်ကီတၢ်ခဲဘၣ်သဂၢၢ်ပှၤကီၢ်ကၠီၣ်တဲၣ်ပံာ်ပူၤအဆၢကတီၢ်ခါန့ၣ် ပၢ်အသိဒီကိဒီကိ လၢပှၤဆါဝဲဒၣ်လၢ supermarket န့ၣ် တနီၤနီၤဟဲက့ၤဘိနုာ်ဝဲဒၣ်လၢအကါပူၤ လၢကါလၢအအီၣ် diesel သ့ၣ်တဖၣ် ဒီးစံးဝဲဒၣ်လၢအလဲၤတၢ်သ့စ့ၢ်ကီးလီၤ. ကဲ တၢ်ဂ့ၢ်တၢ်ကျိၤတခါအံၤန့ၣ် Doctor เจษฎา အဝဲတဲဝဲဒၣ်ကကအံၤ ซึ่งเรื่องนี้ไม่ได้เป็นเรื่องใหม่อะไร เคยมีคนโพสต์โชว์จนเป็นข่าวมาแล้วในอดีตหลายปี သရၣ်တဲဝဲဒၣ်လၢအနီၢ်ကီၢ်န့ၣ်ဒုးတမ့ၢ်တၢ်သီဘၣ် ပထံၣ်ဘၣ်လၢပှၤ ဒိလီၤဝဲဒၣ် ပှၤ post လီၤဝဲဒၣ် လၢ social media အပူၤန့ၣ် တဘျုးနံၣ်ညါလံ ဘၣ်ဃးဒီးပၢ်အသိပှၤဖၢလီၤလၢကါလၢအအီၣ် diesel အသိန့ၣ် ซึ่งต้องขอเตือนซ้ำอีกเหมือนเดิมว่า ถ้าไม่จำเป็นจริงๆ ก็อย่าไปทำแบบนั้นเลยครับ โดยเฉพาะคนที่เข้าใจผิดว่ามันจะดีต่อเครื่องยนต์รถ အဝဲသရၣ်เจษฎาတဲဝဲဒၣ်လၢသးကဟ့ၣ်ပလီၢ်ကဒီးသုတဘျီ အနီၢ်ကီၢ်န့ၣ်ဒုးတဲဝဲဒၣ် သးတဲဝံၤသးတဲက့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, သးကဟ့ၣ်ပလီၢ်ကဒီးတဘျီလၢအရ့မ့ၢ်တဒိၣ်နီၢ်နီၢ်ကီၢ်ကီၢ်ဘၣ်န့ၣ် ဖၢနုာ်တဂ့ၤ, ဒီးပှၤတနီၤနီၤဆိကမိၣ်ကဒီးဝဲဒၣ်လၢနမ့ၢ်ဖၢနုာ်န့ၣ် အကဂ့ၤလၢနမော်တကါစဲးသ့ၣ်တဖၣ်အဂီၢ်, အဝဲန့ၣ်မ့ၢ်တၢ်ဆိကမိၣ်လၢအကမၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်တဲဝဲ เพราะนอกจากน้ำมันปาล์มจะมีราคาแพงกว่าดีเซลแล้ว คือลิตรหนึ่งก็ประมาณ 40 จะ 50 บาท แล้วมันไม่ได้ถูกผลิตมาให้เหมาะสมกับการทำงานของเครื่องยนต์รถครับ သရၣ်ကၠ့စဒၤ တဲဝဲဒၣ် Doctor ကၠ့စဒၤ တဲဝဲဒၣ်လၢ ပၢ်အသိန့ၣ် အပှ့ၤန့ၣ်တမ့ၢ်လၢအဘၣ်နီၢ် diesel အသိဘၣ် တဲဝဲဒၣ်, တကိးန့ၣ် တလံၤန့ၣ် တၢ် 40 ဘျဲၣ်ဘျဲၣ် 50 ညါ, အဃိသတးဒီးန့ၣ်ဒီး diesel န့ၣ် တတုၤနီၢ်ဆိ 40 တဝၢ်ဒံးဘၣ်. အဃိသတးဒီးန့ၣ် တဲဝဲဒၣ်တခါဒံး နပၢ်အသိအံၤန့ၣ် တၢ်တ့ထီၣ်ဝဲဒၣ်လၢတကြၢးလၢနကဘၣ်ဖၢနုာ်လၢမော်တကါအပူၤဘၣ်. တမ့ၢ်လၢပှၤတ့ထီၣ်ဝဲလၢကဖၢနုာ်လၢမော်တကါပူၤအဂီၢ်ဘၣ်. ถึงวันนี้ใส่ไปแล้ววิ่งได้ แต่ระยะยาวแล้วจะส่งผลเสียต่อรถได้นะครับ နမ့ၢ်ဖၢနုာ်တနံၤညါအံၤ OK နနီၢ်ဒုကလဲၤ, ကလဲၤဘၣ်ဆၣ်သနာ်က့ လၢဆူမဲာ်ညါန့ၣ် အတဂ့ၤလၢနမော်တကါစဲးဖီကဟၣ်အဂီၢ်ဘၣ်. လီၤဆီဒၣ်တၢ် တဲဝဲဒၣ် မော်တကါသီသီလၢအအီၣ် diesel ဆၢကတီၢ်နၣ်ရံၣ်ခါအံၤ ပှၤသ့ၣ်တဖၣ်န့ၣ် သူဝဲဒၣ် ယိၤကဝဲဟူဆံၣ် တအီၣ်ဝဲဒၣ်ဒ်သိးလၢညါဘၣ်, အဝဲအပြိဝဲဒၣ်အကမူၣ်ခိၣ်ဟဲထီၣ်အခိၣ်တခါန့ၣ်, ယိၤကဝဲဟူဆံၣ်အခိၣ်တခါန့ၣ် ကကတံာ်အသးသ့ တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ နသုက့ၤကွၢ်ကဒါက့ၤလၢသးဖိးလီၤလၢအပူၤကွံာ်လၢညါလၢညါန့ၣ် သးဟ့ၣ်ပလီၢ်ထီဘိန့ၣ်လီၤ တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ်လၢခဲခါအံၤဃီဒုန့ၣ် သိဒုဒုအပှ့ၤထီၣ်မ့ၢ် ပှၤအါဒံအါဂၤဂုာ်ကျဲးစၢးဟးဃုကျဲ ဒ်သိးဒီးကသူဘၣ်သိအဂီၢ်, အဃိသတးဒီးန့ၣ်ဒီး တနီၤနီၤလဲၤဟံးဝဲဒၣ်ပၢ်အသိ လဲၤဖၢနုာ်ဝဲဒၣ်လၢမော်တကါလၢအအီၣ် diesel အပူၤ, ဝံၤဘျီန့ၣ်ဒီး လၢခံပၢ်အသိပှ့ၤဒိၣ်န့ၢ်ဒံး diesel ဘျီန့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် တုၤမ့ၢ်လၢသိပှ့ၤဟဲဒိၣ်ထီၣ်ကဒါခါအံၤ အဟဲပၢၢ်ထီၣ်ကဒါဒီးလံနၤ, video clip သ့ၣ်တဖၣ်န့ၣ် ဟဲပၢၢ်ထီၣ်ကဒါဒီးလံ. အဃိသတးဒီးန့ၣ်ဒီး တနီၤနီၤတဲဝဲဒၣ်လၢပဲအသိန့ၣ် ကဒုးဂ့ၤထီၣ်ဝဲဒၣ် နစဲးဖီကဟၣ်သ့ၣ်တဖၣ်တဲဝဲဒၣ်. ဝံၤဘျီန့ၣ် อาจารย์เศรษฐ အဝဲ Doctor เจษฎา တဲဝဲ ไม่จริงนะครับ ไม่ควรทำตาม ပဲသိမ့ၢ်ဂ့ၤ ပၢ်အသိမ့ၢ်ဂ့ၤ အကဂ့ၤလၢနစဲးဖီကဟၣ်အဂီၢ်န့ၣ် အတမ့ၢ်ဘၣ်နီၤ တဲဝဲဒၣ် တမ့ၢ်ဘၣ် မၤပိာ်ထွဲတဂ့ၤ เพราะกลับทำให้เครื่องยนต์ทำงานแย่ลง အဝဲကဒုးဘၣ်ဒိနစဲးဖီကဟၣ်သ့ၣ်တဖၣ်, နစဲးန့ၣ်လၢကမၤတၢ်န့ၢ်ဘျဲးဘျဲးဘျီဘျီအဂီၢ်န့ၣ် အတၢ်ပကတဲကလဲၣ် တၢ်တမ့ၢ်အတၢ်အီၣ်ဘၣ် ပတဲလိၤလိၤ, နလဲၤဒုးအီၣ်န့ၢ်ဆူၣ်အီၤကကန့ၣ်န့ၣ်ဒီး ပကတဲတ့ၢ်မးလၢအီၣ်ဝဲဒုး ကအီၣ်နးအီၣ်နုာ်ဝဲဒၣ်ကကန့ၣ်မး လၢကကဲဂံၢ်ကဲဘၣ်လၢစဲးအဂီၢ်န့ၣ် အတမ့ၢ်ဘၣ်တဲဝဲ โดยเฉพาะพวกเครื่องยนต์ดีเซลสมัยใหม่ แบบเครื่อง common rail จะมีปัญหากับระบบหัวฉีดได้ အဃိသတးဒီးန့ၣ် ဒ်သိးယတဲဖဲမုၢ်ကီၢ်န့ၣ် ကါ diesel လၢအသီသီသ့ၣ်တဖၣ်န့ၣ် အဝဲသူဝဲဒၣ်သိအကမူၣ် ပကတဲယလဲၣ် လၢအဟဲထီၣ်န့ၣ် အဃိသတးဒီးနမ့ၢ်သူဝဲဒၣ်ပၢ်အသိမ့ၢ်ဂ့ၤ, ပဲအသိမ့ၢ်ဂ့ၤန့ၣ် ကဒုးကတံာ်ဝဲဒၣ်အခိၣ်သၣ်ဃံသ့န့ၣ်လီၤ. ဝံၤဘျီန့ၣ်ဒီး အဝဲဘၣ်ဃးဒီးတၢ် channel အိၣ်တခါ ယိၤကိးဝဲဒၣ်လၢ ชัวร์ก่อนแชร์ လၢ สำนักข่าวไทย အတၢ်ကစီၣ်န့ၣ်ဒီး အဝဲလဲၤသံကွၢ်ဝဲဒၣ်ပှၤလၢအနၢ်ပၢၢ်ဘၣ်ဃးဒီးသိချါသ့ၣ်တဖၣ်အံၤအဂ့ၢ် ဘၣ်ဃးလၢပဲအသိမ့ၢ်ဂ့ၤ ပၢ်အသိမ့ၢ်ဂ့ၤန့ၣ် ပဖၢနုာ်လၢပမီၢ်တကါစဲးအပူၤသ့ဧါ. တိခိၣ်တဂၤန့ၣ် သရၣ်လၢအစံးဆၢတၢ်န့ၣ် ကိးဝဲဒၣ်မံၤလၢ อาจารย์สุเมธ พลับพลา တၢ်တဂၤန့ၣ်ဒီး အဝဲသိၣ်လိဝဲဒၣ် ဘၣ်ဃးဒီးစဲးဖီကဟၣ် လၢ university န့ၣ် ကိးဝဲဒၣ် ธัญบุรี အဝဲတဲဝဲဒၣ်ကကအံၤ น้ำมันพืชจะทำให้เครื่องยนต์รถดีเซลติดยากกว่าน้ำมันดีเซล တဲဝဲဒၣ်လၢပဲသိမ့ၢ်ဂ့ၤ ပၢ်သိမ့ၢ်ဂ့ၤန့ၣ် နမ့ၢ်ဖၢနုာ်လၢနမီၢ်တကါ diesel အပူၤန့ၣ် နနိထီၣ်ဘၣ်ကီကတုာ် เพราะค่าออกเทนไม่เหมือนกัน หากใช้ระยะยาว จะทำให้เครื่องยนต์อุดตันจากยางเหนียวในน้ำมัน နမ့ၢ်သူယံာ်ယံာ်န့ၣ် တဲဝဲဒၣ် ပဲအသိဒီးပၢ်အသိန့ၣ် အအိၣ်ဒီးအတၢ်ပံာ်ဒိၣ်န့ၢ်ဒံး diesel သိ အဃိသတးဒီးန့ၣ် နစဲးန့ၣ် အနီၢ်က diesel အသိန့ၣ် တၢ်ပကတဲတ့ၢ်မးလၢ အဝဲအတပံာ်ဘၣ်မး အဝဲကံၣ်လဲၤလီၤလးလးညီလီၤ. နမၤနတၢ်တခါတၢ်ပှၤပံာ်ယုၢ်ကလး အဃိသတးဒီးန့ၣ် နစဲးတၢ်ကီတၢ်ခဲအိၣ် တဲဝဲဒၣ်အိၣ်လီၤတံၢ်လီၤ. အဝဲန့ၣ် အကၠၣ်စူၤမ့ၣ်ဖျါဖျါ ခံဂၤတဂၤန့ၣ် ပှၤလဲၤသံကွၢ်ကဒီးဝဲဒၣ် Doctor ยศพงษ์ ละออนวล တၢ်တဂၤန့ၣ် ဘၣ်ဃးဒီးစဲးဖီကဟၣ်စ့ၢ်ကီး အဝဲဟဲဝဲဒၣ်လၢ University ကိးဝဲဒၣ် พระจอมเกล้าธนบุรี အဝဲတဲဝဲဒၣ်က หากใช้น้ำมันพืชในระยะยาว จะทำให้คาร์บอนอุดตันเครื่องยนต์รถนั้น คาร์บอนอุดตัน เครื่องยนต์รถนั้นออกแบบมาให้ใช้กับน้ำมัน หากใช้น้ำมันพืชโดยไม่มีความรู้ อาจจะเกิดอันตรายได้ သရၣ် Doctor ยศพงษ์ ละออนวล တဲဝဲဒၣ်လၢ တၢ်လၢပဲသိမ့ၢ်ဂ့ၤ ပၢ်အသိမ့ၢ်ဂ့ၤန့ၣ် နမ့ၢ်သူလၢမီတကါပူၤယံာ်ယံာ်န့ၣ် carbon သ့ၣ်တဖၣ်ကကတံာ် ဝံၤဘျီန့ၣ်ဒီး နစဲးဖီကဟၣ်သ့ၣ်တဖၣ်န့ၣ် ကဘၣ်ဒိ ဘၣ်မနုၤဃိသတးလဲၣ် တဲဝဲဒၣ်လၢ ออกแบบมาให้ใช้กับน้ำมัน စဲးန့ၣ် ကါအစဲးန့ၣ် ဘၣ်တၢ်တ့ထီၣ်ဝဲဒၣ်လၢ ပှၤကဘၣ်သူဝဲဒၣ်ဒီး diesel သိလီၤ. တမ့ၢ်ပၢ်ဒီးပဲအသိဘၣ်. နမ့ၢ်သူန့ၣ် တၢ်ကီတၢ်ခဲကကဲထီၣ်ဒီးနကါအစဲးလီၤ. အဝဲန့ၣ်သရၣ်ဖးဒိၣ်ခံဂၤ ဟဲထီၣ်ဟ့ၣ်ဝဲဒၣ်တၢ်စံးဆၢကၠၢ်ကၠၢ်န့ၣ် အဃိသတးဒီးန့ၣ် အဝဲမၤကတၢၢ်က့ၤဝဲတဲဝဲ สรุป ถ้าไม่ใช่เครื่องยนต์ดีเซลรุ่นเก่าๆ ก็อย่าหลงเชื่อทำตามที่เขาแชร์กันแบบนี้นะครับ เดี๋ยวรถของท่านจะเสียหาย ช่วยไม่ได้นะ အဝဲကွဲးက့ၤဝဲဒၣ်လၢကတၢၢ်ကၠၢ်အံၤ တၢ်မုၢ်လၢ်ဒုးအိၣ်ဒုးအိၣ်ဒံးနၤ ပဲသိဒီးပၢ်အသိန့ၣ် တဲဝဲဒၣ်လၢ နကါ မ့တမ့ၢ်စဲးလၢအလီၢ်လံၤလၢညါအစိၤဘၣ်န့ၣ် နကါမ့မ့ၢ်စဲးအသီန့ၣ် နၤအီၣ်ဒီးဖၢနုာ်လ့တက့ၢ်လၢနကါပူၤတဂ့ၤ, နၤအီၣ်လၢပှၤ share လီၤဝဲဒၣ်လၢ video အပူၤတဂ့ၤ, နကါကဟးဂီၤ ပမၤစၢၤနၤတသ့ဘၣ်. အဝဲအဲၣ်ဒိးစံးဝဲဒၣ်လၢကါ လၢအ model သီသီဆၢကတီၢ်နၣ်ရံၣ်ခါအံၤ လၢအသူဝဲဒၣ်မှံဆံးသ့ၣ်တဖၣ်န့ၣ်လီၤ. မ့မ့ၢ်ကါစဲးလီၢ်လံၤ ယဆိကမိၣ်သးကဘၣ်လၢနံၣ်မတၤဒ်လဲၣ်ဒ်ယတဲတဘၣ်ဘၣ်. ကါလၢအလီၢ်လံၤအ model သ့ၣ်တဖၣ်န့ၣ်ဒုး ဘၣ်တဘၣ်ယဆိကမိၣ်သးလၢ နဒုးအီၣ်နၤအီၣ်နုာ်အီၤန့ၣ်ဒုး ဘၣ်ဒီးအီၣ်ဝဲကန့ၢ်ဒံးပူၤထံၣ်ပူၤမီဒံး, ဘၣ်ဆၣ်သနာ်က့ဒီး တဘၣ်မ့ၢ် ဒီယုၢ်ဒီကပျၢၤဖးထီဖးယွဲၢ်ဘၣ်မး ကကန့ၣ်န့ၣ်, မ့တမ့ၢ်ဘၣ်ခီန့ၣ်ဒီး ယဆိကမိၣ်နမ့ၢ်ကျဲကျီၢ်ဘၣ်ဖုးအီၤန့ၣ်ဒုး ကဂ့ၤဒိၣ်ဒၣ်တၢ်တက့ၢ်. အခီပညီန့ၣ်ဒီး န diesel မ့ၢ်အိၣ်တ့ၢ်က့ၤ လၢနသိ လၢနကါမ့ၢ်လီၢ်လံၤမးနီၤ, ကါလၢအီၣ် diesel လၢအလီၢ်လံၤလၢ 1900 တဒူၣ်န့ၣ် ယဆိကမိၣ်သး 900 900 တဒူၣ်န့ၣ် ယဆိကမိၣ်သးလၢန diesel မ့ၢ်အိၣ်တ့ၢ်က့ၤလၢနကါအသိပူၤ ဖးဖီ ဝံၤဘျီန့ၣ် နဖၢနုာ်ဒီးတၢ်တခါန့ၣ်နီၤ လွံၢ်လံယဲၢ်ဒံး ယဆိကမိၣ်သးလၢတၢ်ကီတၢ်ခဲတအိၣ်ဘၣ်. ဘၣ်မတၤလဲၣ် အဝဲ ကကျဲကျီၢ်အသးန့ၣ်ဒီး လၢကပံာ်ညီအဂီၢ်န့ၣ် အပံာ်သ့ၣ်တဖၣ်န့ၣ်လီၤမၢ်ကွံာ်မး အဃိသတးဒီးန့ၣ်ဒီး စံၣ်ဒုးကန့ၢ်ဒံး တၢ်မ့ၢ်တၢ်ဃီန့ၣ်ဒီး တကြၢးလၢပကဘၣ်ဒုးအီၣ်ဖၢပံာ်အီၤထဲ ပၢ်ဒီးပဲအသိဘၣ်န့ၣ်လီၤ. အဃိသတးဒီးန့ၣ် တကြၢးဘၣ်လၢ ပကဘၣ်ဖၢနုာ်အီၤဘၣ်. အဝဲန့ၣ်ပဟးဆှဲးမ့ၢ်သ့ ကဂ့ၤဒိၣ်ဒၣ်တၢ်တက့ၢ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.